ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. ဘၣ်သ့ၣ်သ့ၣ် သုကဆိကမိၣ်ဒ်ပှၤတဂၤအံၤ တဟဲထီၣ် live လၢအဝဲန့ၣ် အံၣ်စရ့လးတၢ်ကစီၣ်ဘၣ်န့ၣ် ဖးယံာ်လံနီၤ. ခီဖျိလၢပူၤကွံာ်တနွံတဝဲန့ၣ် ယအိၣ်တဆူၣ်အါဘၣ်, ယအိၣ်တဆူၣ်အါဘၣ်မ့ၢ်နီၤ. အဃိသတးန့ၣ် တနံၤညါအံၤနာ်က့သ့ၣ်န့ၣ် ယအိၣ်တဆူၣ်ပသ့ၣ်ထဲန့ၣ်ဘၣ်. ဘၣ်ဆၣ်ဒီး ယဆိကမိၣ်သးလၢ တၢ်ကစီၣ်တဝဲလၢယကြၢး update န့ၣ် အိၣ်ဝဲဒၣ်အဃိသတးန့ၣ်နီၤ ယပာ်ဆူၣ်ထီၣ်သးအဃိန့ၣ်နီၤ ပထံၣ်လိာ်သးလၢဟါညါအံၤ, ဒီးအဆိကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါဝဲဒၣ်ဒီပုၢ်ဝဲၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ လၢ Happy Thanksgiving ဒၣ်ဝဲ. တနံၤညါအံၤန့ၣ် လၢကီၢ်အမဲရကၤန့ၣ် ပအိၣ်ဝဲဒၣ်ဒီး holiday လၢအမ့ၢ်ဝဲဒၣ် Thanksgiving နီၤ, တၢ်စံးဘျုးစံးဖှိၣ်အမုၢ်နံၤနီၤ. အဃိသတးန့ၣ် ပကြၢးသ့ၣ်နီၣ်ထီၣ်က့ၤဝဲဒၣ် ပမုၢ်နံၤသ့ၣ်တဖၣ်လၢပဘၣ်ဘျုးဘၣ်ဖှိၣ် ဒီးပကဘၣ်စံးဘျုးစံးဖှိၣ်ဝဲဒၣ်န့ၣ်လီၤနီၤ. မ့မ့ၢ်ဝဲဒၣ်ညီနုၢ်အမဲရကၤကလၤဝါသ့ၣ်ဒုး ကအီၣ်ဝဲဒၣ် turkey ဧါ မနုၤမတၤသ့ၣ်ဝဲသ့ၣ်ဒုးန့ၣ် ပမၤလိသးအီၤလၢပကစၢ်အီၣ်ဘဲလီၤနီၤ. ပှၤကညီဒုးမၤအီၤလၢခီနီတနီၤဧါနီၤ. မ့မ့ၢ်ယၤန့ၣ် ယသ့အီၣ်လိာ်သးအီၤမကၠီမကၠီလၢပအီၣ်ဘဲကၢ်န့ၣ်လီၤမ့ၢ်နီၤ. ဆီညၣ်ဖိတၢ်ဖိဒီးအဝဲန့ၣ် ကွၢ်လၢပအီၣ်ဘဲဆၢန့ၣ် မ့ၢ်ဧါနီၤ. အဃိန့ၣ်နီၤ ပကဟံးန့ၢ်တၢ်ဆၢကတီၢ်ဒီး ပကထၢဖှိၣ်ဝၢ်ဖှိၣ်လိာ်သး ဒီးဂံၢ်ထီၣ်ဒွးထီၣ်ဝဲဒၣ်ပမုၢ်နံၤလၢပဘၣ်ဆိၣ်ဂ့ၤန့ၣ်လီၤနီၤ. ကဲ ခဲအံၤန့ၣ် ယက update ဝဲဒၣ်သု အံၣ်စရ့လးဒီး Hamas တၢ်ဒုးဒၣ်ဝဲ, တၢ်ဒုးတၢ်ယၤဝဲအံၤန့ၣ် တၢ်အိၣ်သးမၤသးဒ်လဲၣ်နီၤ. တၢ်ကစီၣ်တဝဲန့ၣ် တပာ်ဖျါထီၣ်ဝဲဒၣ်န့ၣ် အိၣ်ဝဲဒၣ်ဘူးထီၣ်ဒီနွံညါလံဒီး တၢ်ဒုးဝံၤလံဧါ တၢ်ဒုးတဝံၤဒံးဘၣ်လၢ Gaza န့ၣ် တၢ်မၤသးဒ်လဲၣ်န့ၣ် တနံၤညါအံၤန့ၣ် သုကနၢ်ဟူဘၣ်ဝဲဒၣ်န့ၣ်လီၤ. ဒီးအဆိကတၢၢ် တၢ်ကစီၣ်လၢကပာ်ဖျါထီၣ်ဝဲဒၣ်တနံၤညါအံၤန့ၣ်နီၤ, ကဲ တၢ်ဒုးတၢ်ယၤလၢ Hamas ဒီးအံၣ်စရ့လးအဘၢၣ်စၢၤဒၣ်ဝဲန့ၣ် တဝံၤဝဲဒံးဘၣ်. ဘၣ်ဆၣ်ဒီးခဲခဲအံၤန့ၣ် တၢ်မၤဒၣ် truce နီၤ, truce စံးတၢ်န့ၣ် ခံခီယၢ်ပၤတဝဲန့ၣ် အိၣ်ဝဲဒၣ်လၢတၢ်အၢၣ်လီၤလၢကပတုာ်ဝဲဒၣ်တၢ်ဒုးတၢ်ယၤလၢအနံၤအသီ, ဒီးခဲအံၤန့ၣ်နီၤ ယက update ဝဲဒၣ်သုနီၤ, truce ဒၣ်ဝဲ တၢ်ဒုးအိၣ်ထီၣ်ဝဲဒၣ် truce လၢအံၣ်စရ့လးဒီး Hamas အဘၢၣ်စၢၤဒၣ်ဝဲန့ၣ်လီၤ. ဒီး Qatar လၢအမ့ၢ်ဝဲဒၣ် Muslim ထံကီၢ်တဘ့ၣ်န့ၣ် အဝဲကဲဒၣ် mediator နီၤ, mediator စံးတၢ်န့ၣ် ပှၤလၢတၢ်ဘၢၣ်စၢၤ ပှၤလၢလဲၤနုာ်လီၤကျဲၤဃူကျဲၤဖိးဒၣ်ကန့ၣ်မ့ၢ်နီၤ. အဃိန့ၣ် Qatar တဝဲန့ၣ် လဲၤနုာ်လီၤဒီးကျဲၤဃူကျဲၤဖိးဝဲတၢ်မ့ၢ်ဂ့ၤ, လဲၤနုာ်လီၤစံးကတိၤတၢ်မ့ၢ်ဂ့ၤ, အဃိသတးန့ၣ် ခဲခဲအံၤတဝဲ တၢ်စံးဝဲဒၣ်လၢအံၣ်စရ့လးဒီး Palestine အ group လၢအမ့ၢ်ဝဲဒၣ် Hamas ဒၣ်ဝဲန့ၣ် ကမၤဝဲဒၣ်နီၤ truce ဒၣ်ဝဲနီၤ, တၢ်ပတုာ်ဝဲဒၣ်တၢ်ခးတဝဲလွံၢ်သီနီၤ. တမ့ၢ်ဝဲဒၣ်တၢ်ဒုးဝံၤဒံးဘၣ်, တၢ်ကမၤဝဲဒၣ်တၢ်ပတုာ်တၢ်ခးတဝဲန့ၣ် လွံၢ်သီဒၣ်ဝဲ စးထီၣ်ဝဲဒၣ်လၢ Friday မုၢ်ဖီၣ်ဖးနံၤ, မ့မ့ၢ်လၢအမဲရကၤဒုးခဲမုၢ်ဆ့ၣ်မ့ၢ်ဧါ, ဘၣ်ဆၣ်ဒီးလၢမုၢ်ထီၣ်တၢ်ခၢၣ်သးဒ်တနံၤညါအံၤလံနီၤ, အဝဲန့ၣ် Friday ဝဲအံၤန့ၣ် တၢ်ပတုာ်ဝဲဒၣ်တၢ်ခးလွံၢ်သီတဝဲနီၤ, ကစးထီၣ်ဝဲဒၣ်လၢ ဂီၤခီ 7 နၣ်ရံၣ် လၢ လီၢ်ကဝီၤတၢ်ဆၢကတီၢ်ဒၣ်ဝဲ, ဒီးတၢ်ပတုာ်ဝဲဒၣ်တၢ်ခး တၢ်ဒုးတၢ်ယၤတစိၤတလီၤဖိဒၣ်ဝဲအံၤန့ၣ်နီၤ, အဝဲအံၤန့ၣ်မ့ၢ်ဒၣ်အဆိကတၢၢ်တဘျီလၢလါ October 7 သီနီၤ, လံၤလံၤဒီးတုၤလၢခဲအံၤဒၣ်ဝဲနီၤ, ဒီး တၢ်ဒုးတၢ်ယၤတဝဲန့ၣ် တချုးဒ်လၢ တၢ်ပတုာ်တၢ်ခးဒံးဘၣ်န့ၣ် တၢ်ဒုးတၢ်ယၤတဝဲန့ၣ် ဆူၣ်ဝဲဒၣ်ဒိၣ်နီၢ်မးလၢ Gaza ဖဲန့ၣ်, တုၤဒၣ်လဲာ်လၢ Gaza ဖဲန့ၣ် ပှၤကမျၢၢ်န့ၣ်သံဝဲဒၣ်နီၤ, ဘၣ်ဆၣ်ဒီးနီၤ ပမ့ၢ်ထံၣ်လၢ social media ဝဲန့ၣ် တဲလၢ Gaza တဝဲန့ၣ် သံလၢအကလါညါ, ဘၣ်ဆၣ်ဒီးတၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်တမံၤလၢနီၣ်ဂံၢ်နီၣ်ဒွးတဝဲန့ၣ် ပှၤလၢအပာ်ဖျါထီၣ်န့ၣ် မ့ၢ်ဝဲဒၣ် ပဒိၣ်ပပှၢ်လၢဘၣ်တၢ် control လၢ Hamas အဃိသတးန့ၣ် မ့ၢ်နီၣ်ဂံၢ်နီၣ်ဒွးဝဲန့ၣ် တၢ်မၤကဖိအီၤ စံးတၢ်န့ၣ် တၢ်မၤတလၢ တၢ်မၤအါထီၣ်အီၤဒ်န့ၣ် ပတဲလီၤတံၢ်ဝဲဒၣ်တဘၣ်ဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ ကဲနီၤ တၢ်ပတုာ်ဝဲဒၣ်တၢ်ခးလွံၢ်သီဝဲအံၤ လၢမနုၤအဂီၢ်လဲၣ်ဒီး တၢ်မနုၤသ့ၣ်တဖၣ်အံၤ ကမၤအသးလဲၣ်နီၤ. When does the truce begin နီၤ. ဒီး the truce န့ၣ် begin ဝဲဒၣ်လၢ စးထီၣ်ဝဲဒၣ်လၢ Friday နီၤ ဂီၤခီ 7 နၣ်ရံၣ်ဒၣ်ဝဲ, ဒီး တၢ်စံးဝဲဒၣ်လၢ အဝဲန့ၣ် တၢ်စံးဝဲဒၣ်လၢ လၢ 4 နၣ်ရံၣ်နီၤ မုၢ်ဃ့ၢ်လီၤ 4 နၣ်ရံၣ်ဒၣ်ဝဲန့ၣ် Hamas ကပျၢ်လီၤဝဲဒၣ် ပှၤလၢအဖီၣ်န့ၢ်ဝဲဒၣ် 240 အကျါသ့ၣ်တဖၣ်န့ၣ် ကပျၢ်လီၤဝဲဒၣ် 13 ဂၤဒၣ်ဝဲနီၤ. ဒီးလၢ deal ဝဲအံၤအပူၤနီၤ တၢ်လၢတၢ်မၤဝဲဒၣ် truce နီၤ တၢ်အၢၣ်လီၤခံခီယၢ်ပၤဝဲအံၤန့ၣ် အဝဲသ့ၣ်အိၣ်ဝဲဒၣ်ဒီး deal နီၤ စံးတၢ်န့ၣ် နအၢၣ်လီၤလၢနကမၤမနုၤလဲၣ် ဒီးယအၢၣ်လီၤလၢယကမၤမနုၤလဲၣ်လၢ အံၣ်စရ့လးဒီး Hamas အဘၢၣ်စၢၤဒၣ်ဝဲ အိၣ်ဝဲဒၣ်န့ၣ်လီၤ. ဒီး ကဲနီၤ အဝဲသ့ၣ်ကပျၢ်လီၤဝဲဒၣ် hostage ဒီး prisoner သ့ၣ်တဖၣ်နီၤ. ဒီးလၢ 4 သီအတီၢ်ပူၤတဝဲန့ၣ် Hamas တဝဲန့ၣ် ကပျၢ်လီၤဝဲဒၣ် ပိာ်မုၣ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ လၢအဖီၣ်န့ၢ်ဝဲဒၣ်အကျါနီၤ လၢအက့ၤဖီၣ်ဝဲဒၣ်လၢလါ October 7 သီဖဲန့ၣ်န့ၣ်အကျါန့ၣ် ကပျၢ်လီၤဝဲဒၣ်အဂၤ 50 နီၤ. အဝဲန့ၣ်လၢတၢ်ပတုာ်ဝဲဒၣ် တၢ်ခးဝဲအံၤအဂီၢ် truce ဝဲအံၤအဂီၢ်န့ၣ် Hamas ကပျၢ်လီၤဝဲဒၣ် အဝဲန့ၣ် ပှၤလၢအဖီၣ်ဃာ်ဝဲဒၣ်န့ၣ် အဂၤ 50 ဒၣ်ဝဲ ဒီး တမ့ၢ်ထဲလီၤလၢအဝဲန့ၣ် တၢ်ပျၢ်လီၤခီလီၤဘၣ်နီၤ ခီတလဲဝဲဒၣ်ဒီးပှၤ Palestine ဖိနီၤ Palestinian နီၤ Palestine ဖိလၢ အအိၣ်ဝဲဒၣ်လၢ အံၣ်စရ့လးအဃိာ်ပူၤမ့ၢ်ဂ့ၤနီၤ လၢအမ့ၢ်ဒၣ်ပိာ်မုၣ်ဒီးဖိသၣ်သ့ၣ်တဖၣ်နီၤ အံၣ်စရ့လးအီၤဒ်န့ၣ် ကဘၣ်ပျၢ်လီၤဝဲဒၣ် တဂၤ 150 နီၤ. အံၣ်စရ့လးဘၣ်ပျၢ်လီၤဝဲဒၣ်ပှၤ Palestine ဖိအဂၤ 150 Hamas န့ၣ် ပျၢ်လီၤဝဲဒၣ်အဂၤ 50 လီၤ. ဒီးတၢ်လၢအဂၤန့ၣ်နီၤ ခဲအံၤန့ၣ်နီၤ အံၣ်စရ့လးအီၤဒ်န့ၣ်နီၤ ဟ့ၣ်လီၤဝဲဒၣ် Palestinian ဖိအဂၤ 300 အမံၤလၢကပျၢ်လီၤဝဲဒၣ်သ့ၣ်တဖၣ်နီၤ. အဃိန့ၣ် Hamas န့ၣ် ဃ့ဝဲဒၣ် 150 လီၤ. ဘၣ်ဆၣ်ဒီး အံၣ်စရ့လးန့ၣ် ပာ်ဖျါထီၣ်ဝဲဒၣ် ပှၤ Palestine ဖိအဂၤ 300 လၢအမံၤလၢကပျၢ်လီၤဝဲဒၣ်သ့ၣ်တဖၣ်န့ၣ်လီၤ. ဒီး တၢသဝီန့ၣ် ကပျၢ်လီၤဝဲဒၣ် 39 ဂၤနီၤ. တၢသဝီန့ၣ် ကပျၢ်လီၤဝဲဒၣ် 39 ဂၤလၢဟါလီၤခီ 8 နၣ်ရံၣ်နီၤ. အဃိသတးန့ၣ် ဟါလီၤခီ 4 နၣ်ရံၣ်တဝဲန့ၣ် Hamas ကပျၢ်လီၤဆိဝဲဒၣ် ပှၤလၢအဖီၣ်ဃာ်ဝဲဒၣ်နီၤ ပှၤအံၣ်စရ့လးလၢအဖီၣ်ဃာ်ဝဲဒၣ်သ့ၣ်တဖၣ်နီၤ 13 ဂၤလီၤ. ဘၣ်ဆၣ်ဒီးမ့ၢ်တ့ၢ်ဝဲဒၣ်လၢဟါလီၤခီတၢ်တနံၤဝဲန့ၣ် 8 နၣ်ရံၣ်န့ၣ် အံၣ်စရ့လးကပျၢ်လီၤဝဲဒၣ် 39 ဂၤနီၤ ပှၤ Palestine ဖိလၢအဖီၣ်ဃာ်ဝဲဒၣ် 39 ဂၤတဝဲနီၤ. ဒ်န့ၣ်အသိးန့ၣ်နီၤ တဲဒၣ်ကိးနံၤဒဲးလၢ 4 သီအတီၢ်ပူၤန့ၣ် ကပျၢ်လီၤဝဲဒၣ်အဂၤ 10 အဂၤ 10 နီၤ. အဃိန့ၣ်လၢတၢ် 4 သီအတီၢ်ပူၤန့ၣ် တၢသီသီန့ၣ် Palestine ကပျၢ်လီၤဝဲဒၣ် 13 ဂၤ, ခံသီသီသီန့ၣ် ကပျၢ်လီၤဝဲဒၣ်အဂၤ 10, သၢသီသီန့ၣ် အဂၤ 10, လွံၢ်သီသီန့ၣ် အဂၤ 10 နီၤ. အဃိန့ၣ် တၢ်မၤဝဲဒၣ်တၢ်ပတုာ်ဝဲဒၣ်တၢ်ခးတဝဲန့ၣ်နီၤ 4 သီအတီၢ်ပူၤဒၣ်ဝဲန့ၣ်လီၤ. ဒီးကစးထီၣ်ဝဲဒၣ်လၢဂီၤခီ 7 နၣ်ရံၣ်ဒၣ်ဝဲနီၤ, ဒီးလၢ November 24 သီ ဂီၤခီ 7 နၣ်ရံၣ်ဒၣ်ဝဲနီၤ, ဒီးကမ့ၢ်ဒၣ် 4 သီတဝဲအတီၢ်ပူၤ, ဒီးလၢတၢ် 4 သီအတီၢ်ပူၤတဝဲန့ၣ် အံၣ်စရ့လးတဝဲအၢၣ်လီၤဝဲဒၣ်လၢ အတခးလီၤတၢ်လၢကဘီယူၤမ့ၢ်ဂ့ၤနီၤ, တၢ်ဒုးတၢ်ယၤမ့ၢ်ဂ့ၤ, တၢ်ခးမ့ၢ်ဂ့ၤတအိၣ်ဘၣ် လၢတၢ် 4 သီအတီၢ်ပူၤတဝဲန့ၣ်နီၤ. ဒီး humanitarian aid နီၤ, တၢ် 4 သီအတီၢ်ပူၤန့ၣ်နီၤ, တၢ်ကဆှၢလီၤဝဲဒၣ် တၢ်မၤစၢၤသ့ၣ်တဖၣ်နီၤ, လၢ Gaza ဒၣ်ဝဲနီၤ, တၢ်မၤစၢၤသ့ၣ်တဖၣ်လၢ Gaza နီၤ, တၢ်ကဆှၢလီၤဒၣ်ဝဲ. ခဲခဲအံၤန့ၣ်နီၤ, သိလ့ၣ်ဒၣ်ဝဲနီၤ, လၢအဲကူပတူးတပၤဒၣ်ဝဲလၢအတီဝဲဒၣ် diesel နီၤ, diesel လၢအ liter နီၤ, အ gallon ဟီ အ liter န့ၣ် 13000 ဘျဲၣ်ဒၣ်ဝဲန့ၣ် ကနုာ်လီၤဝဲဒၣ်လၢ Gaza ပူၤ လၢကနုာ်လီၤဆှၢဝဲဒၣ် အဝဲန့ၣ် diesel သ့ၣ်တဖၣ် သိသ့ၣ်တဖၣ်လၢအလိၣ်ဝဲဒၣ်, စံးအီၤဒ်န့ၣ် စံးဝဲဒၣ်လၢအလိၣ်လၢတၢ်ဆါဟံၣ်ဆါဒၢဒီးပှၤစူၢ်က့ၤဆါဘီအဂီၢ်, ဒီးပှၤဘၣ်ဒိဘၣ်ထံးလၢတၢ်ဒုးတၢ်ယၤ ကမ့ၢ်ဒၣ်ကယဲၢ်န့ၣ်နီၤ, နမ့ၢ်ကွၢ်ဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ်နီၤ, Hamas သ့ၣ်တဖၣ်န့ၣ် ခူၣ်ဝဲဒၣ်အပူၤလၢ ဟီၣ်ခိၣ်ဖီလာ်န့ၣ် ဒီးတ့ထီၣ်ဝဲဒၣ်အလီၢ်အကျဲ ဒီးသူဝဲဒၣ် oxygen သ့ၣ်တဖၣ်အံၤန့ၣ်န့ၣ်နီၤ, မ့ၢ်စ့ၢ်ကီးဝဲဒၣ်လၢအဂုာ်န့ၢ်ဝဲဒၣ် အဟံးန့ၢ်ဝဲဒၣ်ပှၤကမျၢၢ် အရ့နီၣ်သိသ့ၣ်တဖၣ်နီၤ, diesel သ့ၣ်တဖၣ်ဒီးတၢ်ဘၣ်ဘျုးသ့ၣ်တဖၣ်ဒီး သူၣ်ထီၣ်ဝဲအလီၢ်ကျဲစ့ၢ်ကီးအဃိသတးန့ၣ်နီၤ, တၢ်မၤစၢၤလၢကလဲၤနုာ်လၢ Gaza န့ၣ်နီၤ, တၢ်ဘၣ်ယိၣ်အိၣ်ဝဲဒၣ်လၢကလဲၤနုာ်စ့ၢ်ကီးဝဲဒၣ်လၢ Hamas အစုပူၤစ့ၢ်ကီးန့ၣ်လီၤ. ကဲဒီပုၢ်ဝဲၢ် လၢတၢ်ပတုာ်တၢ်ဒုးဒ်အံၤ 4 သီအဃိန့ၣ်နီၤ, တၢ်ဒုးတၢ်ယၤန့ၣ် ဝံၤလံဧါ တဝံၤဒံးဘၣ်နီၤ. အံၣ်စရ့လး အသုးခိၣ်ကျၢၢ်လၢအမ့ၢ်ဝဲဒၣ် Yoav Gallant တဝဲန့ၣ် အတဲဝဲဒၣ်လၢ တၢ်ဒုးတဝဲန့ၣ် ကစဲးဆူၣ်ဝဲဒၣ်ဒ်အစှၤကတၢၢ်ဆူမဲာ်ညါ 2 လါန့ၣ် တၢ်ဒုးကစဲးဆူၣ်ဒံးနီၤ. ဒီးအဝဲ အံၣ်စရ့လးတဝဲန့ၣ် တၢ်ပညိၣ်ဝဲဒၣ်လၢနီၤ ကမၤမၤဘျ့ကွံာ်ဝဲဒၣ် Hamas သ့ၣ်တဖၣ်, ဒီးမ့ၢ်တၢ်လီၤပျံၤဒိၣ်မးလၢ Hamas သ့ၣ်တဖၣ်န့ၣ် အဝဲသ့ၣ်တဖၣ်အၢၣ်လီၤဝဲဒၣ်လၢ အကဟဲဒုးဝဲဒၣ်အံၣ်စရ့လးတဝဲတလီၢ်လီၢ်တလီၢ်လီၢ်တဝဲနီၤ, အဘျီသ့ၣ်တဖၣ်အဘျီလီၤ. အဃိသတးန့ၣ် အဝဲသ့ၣ်တဖၣ်တသးလီတၢ်မုာ်တၢ်ခုၣ်ဘၣ်, တအဲၣ်ဒိးဝဲဒၣ်လၢတၢ်မုာ်တၢ်ခုၣ်ဘၣ်. အဝဲသ့ၣ်အတၢ်အဲၣ်ဒိးန့ၣ်မ့ၢ်တၢ်လၢ impossible မ့ၢ်တၢ်လၢကဲထီၣ်တသ့ဘၣ်နီၤ. ပှၤအံၣ်စရ့လးဖိ ပှၤတကလုာ်တဝဲလၢ အဟီၣ်ခိၣ်ကပံာ်အလီၢ်အကျဲ ကီၢ်တၢ်စံးပာ်အိၣ်ဖဲန့ၣ်ဒီး နကအဲၣ်ဒိးဒုးအီၤတုၤလၢအလီၤမၢ်ကွံာ်န့ၣ်နီၤ, မ့ၢ်တၢ်လၢ impossible နီၤ. စံးတၢ်န့ၣ်နီၤ ပှၤတဒူၣ်အံၤန့ၣ် တသးလီဝဲဒၣ် တၢ်မုာ်တၢ်ခုၣ်ဘၣ်နီၤ. ကဲနီၤ ဒီးခဲအံၤန့ၣ် ပကစးကွၢ်ခးဒီးဝဲဒၣ်နီၤ ပကစးကွၢ်ကဒီးဝဲဒၣ်နီၤ တၢ်မၤသးသ့ၣ်တဖၣ်နီၤ update သ့ၣ်တဖၣ်နီၤ ဘၣ်ဃးဝဲဒၣ်လၢ Gaza တၢ်အိၣ်သးဖဲန့ၣ်နီၤ ဒ်ယပာ်ဖျါတ့ၢ်ဝဲဒၣ်အသိးလီၤနီၤ တၢ်ကပသံးဝဲဒၣ်တၢ်ဒုးတၢ်ယၤဒၣ်ဝဲန့ၣ် လွံၢ်သီနီၤ ဘၣ်ဆၣ်ဒီးနီၤ တၢ်ဒုးတၢ်ယၤလၢ Hezbollah ဒၣ်ဝဲ ဒီးအံၣ်စရ့လးအဘၢၣ်စၢၤဒၣ်ဝဲန့ၣ် ကဲထီၣ်ဒံးဝဲဒၣ်န့ၣ်လီၤနီၤ. ခဲခဲအံၤဒၣ်ဝဲန့ၣ်နီၤ အဲၤကူပတူးဒၣ်ဝဲကဆှၢလီၤဝဲဒၣ် diesel နီၤ အ liter တကလး တကလးမ့ၢ်ဧါ 130,000 ဒၣ်ဝဲနီၤ 130,000 ဒၣ်ဝဲ လၢကါ truck ဖးဒိၣ်လွံၢ်ခိၣ်ဒၣ်ဝဲန့ၣ် ကနုာ်လီၤဝဲဒၣ်လၢ Gaza လၢတၢ်ပတုာ်ဝဲဒၣ်တၢ်ဒုးလွံၢ်သီဝဲအံၤအတီၢ်ပူၤန့ၣ် ကလဲၤနုာ်လီၤဆှၢဝဲဒၣ် diesel သ့ၣ်တဖၣ်နီၤ စးထီၣ်ဝဲဒၣ်လၢ Friday အနံၤန့ၣ်လီၤနီၤ. အဝဲန့ၣ် Information Service, Egypt State Information Service, SIS ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးတၢ်စံးဝဲဒၣ်နီၤ Hamas သ့ၣ်တဖၣ်န့ၣ် ဖီၣ်ဃာ်ဝဲဒၣ်ပှၤအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်ပှၤသူၣ်က့သးပှၢ် ပှၤလၢအအိၣ်ဒီးတၢ်ဆူးတၢ်ဆါ terminal ill နီၤ ဒ်သိးပှၤလၢအဘၣ် cancer ပှၤလၢအဘၣ်တၢ်ဆူးတၢ်ဆါလၢဘၣ်အီကသံၣ်ဒီယုၢ်ဧါနီၤ ဒီးဖိဒံဖိသၣ်သ့ၣ်တဖၣ်ပာ်ဃုာ်စ့ၢ်ကီးဝဲဒၣ် ဒီးတၢ်စံးဝဲဒၣ် Red Cross နီၤ လၢအမ့ၢ်ဒၣ်ဂၤတဲာ်ဂီၤ လၢအမ့ၢ်ဝဲဒၣ် ပကတဲတၢ်လဲၣ် တၢ်အိၣ်ဆူၣ်ချ့ကရၢတဖုလၢအမၤစၢၤတၢ်လၢဟီၣ်ခိၣ်ဒီဘ့ၣ်ဒၣ်ဝဲနီၤ အဝဲသ့ၣ်န့ၣ် ဃ့န့ၢ်ဝဲဒၣ်တၢ်ခွဲးတၢ်ယာ်လၢ Hamas ဒၣ်ဝဲန့ၣ် ကပျဲထံၣ်ဝဲဒၣ်အီၤလၢ အံၣ်စရ့လးဖိလၢအဖီၣ်ဃာ်ဝဲဒၣ်သ့ၣ်တဖၣ် ဘၣ်ဆၣ်ဒီး Hamas န့ၣ် တပျဲထံၣ်ဝဲဘၣ်နီၤ. အဃိသတးန့ၣ်နီၤ လီၤသးဆါထံအါလဲၣ်နီၤ Hamas သ့ၣ်တဖၣ်န့ၣ် အဖီၣ်ဃာ်ဝဲဒၣ်ပှၤ အက့ၤကၠီၣ်ဝဲဒၣ်လၢတၢ်ပူၤပူၤနီၤ ဒီးတၢ်ခွဲးတၢ်ယာ်လၢပှၤသ့ၣ်တဖၣ်ကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့တၢ်ကဟုကယာ်ဒၣ်လဲာ်န့ၣ် တအိၣ်ဘၣ်နီၤ. ပာ်ဃုာ်ဒီးဖိသၣ်, ပာ်ဃုာ်ဒီးမိၢ်ဒၢဖိဆံးနီၤ, ပာ်ဃုာ်ဒီးဖိသၣ်လၢအပာ် diaper, ပာ်ဃုာ်ဒီးဖိသၣ်သ့ၣ်တဖၣ်လၢအအီနုၢ်, ဘၣ်ဆၣ်ဒီး Hamas န့ၣ် တပျဲဝဲဒၣ် Red Cross ဒၣ်ဝဲန့ၣ် လဲၤထံၣ်လိာ်ဒီးပှၤသ့ၣ်တဖၣ်လၢတၢ်ကူစါယါဘျါတၢ်ကဟုကယာ်အဂီၢ်ဘၣ်. ဘၣ်ဆၣ်ဒီးနီၤ နကွၢ်စၢ်ကွၢ်လၢ Gaza ဒၣ်ဝဲတၢ်ကဲထီၣ်သးန့ၣ် ဟီၣ်ခိၣ်ဒီဘ့ၣ်ဒၣ်ဝဲန့ၣ်နီၤ လီၤဆီဒၣ်တၢ် Muslim သ့ၣ်တဖၣ် ပာ်တၢ်ဒ့ၣ်တၢ်ကမၣ်လၢအံၣ်စရ့လးအလိၤနီၤ. လၢ Gaza တၢ်ကဲထီၣ်သးန့ၣ် အံၣ်စရ့လးဒၣ်ဝဲန့ၣ် ဟ့ၣ်တၢ်ပျဲလၢလၢပှဲၤပှဲၤလၢ humanitarian assistance နီၤ တၢ်မၤစၢၤဒၣ်ဝဲန့ၣ် ကနုာ်လီၤဒၣ်ဝဲနီၤ. တၢ်ပတုာ်ဝဲဒၣ်တၢ်ခးလွံၢ်သီဝဲအံၤန့ၣ်နီၤ မ့ၢ်ဒၣ်လီၤလၢဒ်သိး Gaza ပှၤထံဖိကီၢ်ဖိကန့ၢ်ဘၣ်ဒၣ်တၢ်မၤစၢၤအဂီၢ်လီၤနီၤ. ဘၣ်ဆၣ်ဒီး Hamas သ့ၣ်တဖၣ်န့ၣ်နီၤ အတပျဲဒၣ်လဲာ်လၢ ပှၤလၢအဖီၣ်ဃာ်သ့ၣ်တဖၣ် ကဒိးန့ၢ်ဘၣ်ဝဲဒၣ်တၢ်အိၣ်ဆူၣ်အိၣ်ချ့တၢ်ကဟုကယာ်ဘၣ်နီၤ. မ့မ့ၢ်တခီန့ၣ်တဲဒၣ်လၢနီၤ တၢ်လၢလီၤဆီက update ဝဲဒၣ်နီၤ တပျဲဝဲဒၣ် အဝဲန့ၣ် Red Cross ဒၣ်ဝဲန့ၣ် ကလဲၤထံၣ်လိာ်သးဒီး ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်ဘၣ်နီၤ. အဃိန့ၣ် it's not fair နီၤ. နကွၢ်စၢ်ကွၢ်ပှၤသ့ၣ်တဖၣ်အံၤန့ၣ်နီၤ လၢလါ October 7 သီနီၤ Hamas သ့ၣ်တဖၣ်နုာ်လီၤဒုးဝဲဒၣ်နီၤ အံၣ်စရ့လး မၤတရီတပါဝဲဒၣ်နီၤ, ပိာ်မုၣ်သ့ၣ်တဖၣ်န့ၣ် မၤတရီတပါဝဲဒၣ် ဒီးမၤပယွဲၢ်ဝဲဒၣ်နီၤ. မ့ၢ်ဝံၤန့ၣ်နီၤ တၢ်လၢအမၤဝဲဒၣ်သ့ၣ်တဖၣ်န့ၣ် နတဲမးန့ၣ်တသ့ဘၣ်, နတဲမးတသ့ဘၣ်, ပိာ်မုၣ်သ့ၣ်တဖၣ်န့ၣ် မၤတရီတပါဒၣ်ထဲလဲၣ်န့ၣ်နီၤ တၢ်ကတိၤလၢနက describe မးန့ၣ် တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ်နီၤ Muslim သ့ၣ်တဖၣ်ဒီး ယတဲဒၣ်တီတီလီၤနီၤ, ပှၤလၢအကဲဝဲဒၣ် Palestine ဒီး Muslim ဖၣ်န့ၣ် သးခုဝဲဒၣ်တဲဒၣ် Happy October နီၤ, သးခုဝဲဒၣ်လၢ Hamas ဒၣ်ဝဲန့ၣ်နီၤ မၤတရီတပါပိာ်မုၣ်ပိာ်မၢၤ မၤအၢမၤနး မၤတၢ်လၢအတကြၢးသ့ၣ်တဖၣ်န့ၣ်နီၤ အဝဲသ့ၣ်သးခုဝဲဒၣ်. ဘၣ်ဆၣ်ဒီးနီၤ တုၤမ့ၢ်လၢအံၣ်စရ့လးဒုးအဝဲသ့ၣ်အီၤဒ်န့ၣ်နီၤ ပှၤကမျၢၢ်သ့ၣ်အီၤဒ်န့ၣ် တဲဒၣ်လၢအံၣ်စရ့လးတၢ်ကမၣ်လဲၤလဲၤလီၤနီၤ. အဃိသတးန့ၣ် အဝဲန့ၣ် နမ့ၢ်ကွၢ်ဝဲဒၣ်ဖဲအံၤန့ၣ် ပှၤတၢ်ပာ်သူၣ်ပာ်သးဝဲအံၤန့ၣ်နီၤ ပှၤတၢ်ထံၣ်ဝဲအံၤန့ၣ်နီၤ တ fair ဘၣ်, တမ့ၢ်ပှၤလၢအအဲၣ်တၢ်မုာ်တၢ်ခုၣ်ဘၣ်. ပှၤသ့ၣ်တဖၣ်န့ၣ် အဲၣ်လီၤဒၣ်ကစၢ်သးလီၤနီၤ. တၢ်မ့ၢ်ဘၣ်ပှၤဂၤ, ပှၤအဂၤမ့ၢ်သံသအုးသပှီၤန့ၣ် အဝဲသ့ၣ်သးခုဝဲဒၣ် celebrate ဝဲဒၣ်နီၤ, ကိးဝဲဒၣ် Hamas သ့ၣ်တဖၣ်လၢ heroes နီၤ. ဒီပုၢ်ဝဲၢ်ယသံကွၢ်သုနီၤ, သုအိၣ်ဒီး ကဲအဒိနီၤ, သုအိၣ်ဒီးသုသုးမုၢ်ဒၣ်ဝဲလၢအဂဲၤလိာ်တၢ်လၢသုထံကီၢ်အဂီၢ်မ့ၢ်ဧါ. က့သုသုးမုၢ်သံၣ်ဘိဒၣ်ဝဲမ့ၢ်လဲၤလၢ ဒုၣ်ဒါအလီၢ်ဒီးမ့ၢ် ဒုၣ်ဒါအထံကီၢ်ပာ်ကဲစၢၤနီၤ, ဒီးမ့ၢ်မၤတရီတပါပှၤကမျၢၢ်လၢအတမ့ၢ်သုးလၢအတဘၣ်ဃးဘၣ်ဒီး မ့ၢ်မၤတၢ်ကန့ၣ်န့ၣ်နီၤ သုကဆိကမိၣ်ဒ်လဲၣ်နီၤ. အဃိသတးန့ၣ်နီၤ ပှၤသ့ၣ်တဖၣ်န့ၣ် တကြၢးဒီးအထံကီၢ်ဘၣ်န့ၣ် တၢ်ဂ့ၢ်အိၣ်ဝဲဒၣ် ခီဖျိလၢအတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် အပတီၢ်တအိၣ်ဘၣ်န့ၣ်နီၤ ယအဲၣ်ဒိးတဲဝဲဒၣ်ဒ်န့ၣ်နီၤ. ဒီးခဲအံၤန့ၣ်နီၤ အဝဲန့ၣ် Red Cross ဒၣ်ဝဲန့ၣ်နီၤ တန့ၢ်ထံၣ်လိာ်ဘၣ်ဝဲဒၣ်သးဒီး အဝဲန့ၣ်ပှၤလၢတၢ်ဖီၣ်ဃာ်ဝဲဒၣ်သ့ၣ်တဖၣ်ဘၣ်နီၤ. ဒီး IDF နီၤ လၢအမ့ၢ်ဝဲဒၣ်အံၣ်စရ့လး တၢ်ထူၣ်ဖျဲး တၢ်ဒီသဒၢသုးမုၢ်ဒိၣ်ဒၣ်ဝဲန့ၣ်နီၤ အဝဲသ့ၣ်ဒုးဝဲဒၣ် Hezbollah သ့ၣ်တဖၣ်လၢ Lebanon ကလံၤထံးဖဲန့ၣ်နီၤ. အဃိန့ၣ် ဖဲလၢတၢ်ဒုးကဲထီၣ်ဝဲဒၣ်လၢအဝဲန့ၣ် Hamas အဘၢၣ်စၢၤန့ၣ် တမ့ၢ်ထဲ Hamas တဖုဘၣ်, Hezbollah သ့ၣ်တဖၣ်စ့ၢ်ကီးန့ၣ်နီၤ လၢ Lebanon အကလံၤထံးဖဲန့ၣ်န့ၣ် အဝဲသ့ၣ်ခးလီၤဒၣ်မျိာ်သၣ်သ့ၣ်တဖၣ်ဒီယုၢ်လီၤ. အဃိသတးန့ၣ်နီၤ အံၣ်စရ့လးတဝဲန့ၣ်နီၤ အဝဲသ့ၣ်ဒုးစ့ၢ်ကီးဝဲဒၣ် Hezbollah လၢဖဲန့ၣ်ဒၣ်ဝဲ, ဒီးအဝဲန့ၣ် တၢ်စံးဝဲဒၣ်လၢနီၤ Hamas သ့ၣ်တဖၣ်န့ၣ်နီၤ ပျဲဃာ်ဝဲဒၣ်လၢ ကပျၢ်လီၤဝဲဒၣ် ပှၤယိၤကီၢ်ဖိ 23 ဂၤနီၤ. အဃိသတးန့ၣ် ပှၤလၢ Hamas ဖီၣ်ဝဲဒၣ်အကျါန့ၣ် ပှၤယိၤကီၢ်ဖိပာ်စ့ၢ်ကီးဝဲဒၣ်နီၤ. အဃိန့ၣ် today is like globalization မ့ၢ်ဧါနီၤ. မုၢ်မဆါတနံၤညါအံၤန့ၣ်နီၤ တၢ်လဲၤထီၣ်လဲၤထီနီၤ ပှၤအိၣ်လၢထံဂုၤကီၢ်ဂၤလဲၤဟးထီၣ်က့ၤလီၤသ့ၣ်တဖၣ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်ပှၤသးစၢ်သ့ၣ်တဖၣ်ကလဲၤဝဲဒၣ်လၢ festival နီၤ လၢတၢ်သူၣ်ဝံၣ်သးဆၢမူဝဲန့ၣ်. အဃိန့ၣ် တၢ်စံးဒၣ်လၢ Hamas စ့ၢ်ကီးန့ၣ်နီၤ ဖီၣ်ဃာ်ဝဲဒၣ်ပှၤလၢလါ October 7 သီအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် ပှၤယိၤကီၢ်နီၤ ကၠီၣ်တဲာ်မ့ၢ်နီၤ Thai national နီၤ. အဃိန့ၣ် တဲဒၣ်လၢ ကပျၢ်လီၤဝဲဒၣ် Thai national သ့ၣ်တဖၣ် without condition နီၤ. မ့မ့ၢ်ဝဲဒၣ် ပှၤယိၤကီၢ်ဖိတဖၣ်န့ၣ် ကပျၢ်လီၤဝဲဒၣ်တဘျ့လီၤ condition တအိၣ်နီတမံၤဘၣ်နီၤ. တၢ်လၢ condition စံးတၢ်န့ၣ် မ့မ့ၢ်ဝဲဒၣ်လၢအံၣ်စရ့လးအဘၢၣ်စၢၤန့ၣ် တၢ် condition အိၣ်မ့ၢ်ဧါနီၤ, တၢ်အိၣ်သးအိၣ်မ့ၢ်ဧါ. စံးတၢ်န့ၣ် အံၣ်စရ့လးဘၣ်ပျၢ်လီၤန့ၢ်အဝဲသ့ၣ် Palestine ဖိလၢအလီၤဘၣ်လၢအံၣ်စရ့လးအခိၣ်ပူၤမ့ၢ်ဂ့ၤ, ဘၣ်ပတုာ်တၢ်ဒုးမ့ၢ်ဂ့ၤ, ဘၣ်ပျဲနုာ်တၢ်မနုၤမနုၤမ့ၢ်ဂ့ၤ ဃ့ထီၣ်တၢ်ဒီဒူၣ်လီၤနီၤ condition သ့ၣ်တဖၣ်မ့ၢ်နီၤ. မ့မ့ၢ်ဒၣ်ပှၤယိၤကီၢ်ဖိ 23 ဂၤအီၤဒ်န့ၣ် တဲဒၣ်လၢအကပျၢ်လီၤဝဲဒၣ်လၢ condition တအိၣ်ဘၣ်နီၤ, ကပျၢ်လီၤဝဲဒၣ်ဒ်န့ၣ်လီၤ. ဒီးလၢ West Bank နီၤ, West Bank ခီဒ်န့ၣ် အိၣ်ဝဲဒၣ်လၢ အံၣ်စရ့လး အဝဲန့ၣ် မုၢ်ထီၣ်တက့ၢ်မ့ၢ်ဧါနီၤ, အဝဲန့ၣ် မုၢ်ထီၣ်နီၤ, မုၢ်ထီၣ်တက့ၢ်နီၤ, လၢ West Bank မုၢ်ထီၣ်ကလံၤစိးဖဲန့ၣ်နီၤ, ဖဲန့ၣ်အီၤဒ်န့ၣ်နီၤ တၢ်ဒုးလၢအဝဲန့ၣ် Hezbollah နီၤ, Lebanon အီၤဒ်န့ၣ် ခးလီၤဝဲဒၣ် မျိာ်သၣ်ဖဲန့ၣ်အီၤဒ်န့ၣ်နီၤ, အံၣ်စရ့လးသုးဒၣ်ဝဲဘၣ်ဒုးခီၣ်ဆၢၣ်စ့ၢ်ကီးဝဲဒၣ်ဖဲန့ၣ်လီၤ. လၢ West Bank ဖဲန့ၣ်စ့ၢ်ကီးန့ၣ် တဲဒၣ်လၢ တၢ်ဒုးတၢ်ယၤကဲထီၣ်ဝဲဒၣ် ဒီးအဝဲန့ၣ် ပှၤကမျၢၢ်သ့ၣ်တဖၣ်နီၤ ကွံာ်ဝဲဒၣ်လၢာ်သ့ၣ်မတၤသ့ၣ်မ့ၢ်ဂ့ၤနီၤ, လၢသုးဖိသ့ၣ်မ့ၢ်အဃိန့ၣ်နီၤ, ပှၤသးစၢ် 12 နံၣ်ဖိတဂၤသံဝဲဒၣ်အဃိန့ၣ် ပှၤ 12 နံၣ်ဖိတဂၤအံၤန့ၣ် အသံဝဲဒၣ်လၢတၢ်ဂ့ၢ်မနုၤလဲၣ်န့ၣ် ဘၣ်တၢ်ဃုထံၣ်သ့ၣ်ညါဝဲဒၣ်န့ၣ်လီၤ. မ့ၢ်အသံဝဲဒၣ်လၢ ကျိချံပှၤသးလၢအံၣ်စရ့လးတပၤအိၣ်အဃိဧါ, မ့တမ့ၢ်ဒီး ခီဖျိလၢပှၤကမျၢၢ်သ့ၣ်တဖၣ်န့ၣ်နီၤ ကွံာ်ဝဲဒၣ်တၢ်အဃိသတးန့ၣ်နီၤ ဘၣ်ဒိဖိသၣ်တဂၤန့ၣ် အသံဝဲဒၣ်န့ၣ်နီၤ ဘၣ်တၢ်ဃုထံၣ်သ့ၣ်ညါဝဲဒၣ်န့ၣ်လီၤ. ဒီးအဝဲန့ၣ် တၢ်လီၢ်လၢ IDF အဝဲန့ၣ် အံၣ်စရ့လးအသုးဘိးဘၣ်သ့ၣ်ညါစ့ၢ်ကီးဝဲဒၣ်လၢနီၤ အဝဲသ့ၣ်ဖီၣ်န့ၢ်ဝဲဒၣ် Hamas မၤသံဝဲဒၣ်နီၤ Hamas Naval Force အခိၣ်လၢအမ့ၢ်ဒၣ် Khan Younis နီၤ, လၢ Khan Younis တၢ်လီၢ်ဖဲန့ၣ် ဒီးပှၤတဂၤန့ၣ် အမံၤမ့ၢ်ဒၣ် Omar Abu Jala နီၤ, အဃိသတးန့ၣ် အဝဲန့ၣ် အံၣ်စရ့လးအသုးဒၣ်ဝဲန့ၣ်နီၤ မၤသံန့ၢ်စ့ၢ်ကီးဝဲဒၣ် Hamas အထံသုးနီၤ, Hamas အကဘီအိၣ်ဧါတအိၣ်ဧါသ့ၣ်ညါဘၣ်, ဘၣ်ဆၣ်ဒီးအထံသုးအိၣ်လီၤနီၤ, အထံသုးအခိၣ်နီၤ လၢအမံၤမ့ၢ်ဝဲဒၣ် Omar Abu Jala ဒၣ်ဝဲနီၤ, မၤသံန့ၢ်ဝဲဒၣ်လၢတၢ်လီၢ်လၢ Khan Younis ဒၣ်ဝဲဖဲန့ၣ်နီၤ. အဃိန့ၣ်နီၤ ခဲကနံၣ်အံၤန့ၣ် ပမ့ၢ်ကွၢ်ဝဲဒၣ်နီၤ လၢဟီၣ်ခိၣ်ဒီဘ့ၣ်န့ၣ်နီၤ anti-Semitism န့ၣ် အါထီၣ်ဝဲဒၣ်, anti-Semitism စံးတၢ်န့ၣ် တၢ်သးဟ့ပှၤယူဒၤဖိသ့ၣ်တဖၣ်န့ၣ်နီၤ အါထီၣ်ဝဲဒၣ်, ဒီးလၢ Germany နီၤ, Germany န့ၣ် တဒုးသိဝဲဒၣ် အမဲရကၤဘၣ်နီၤ, Germany တဝဲန့ၣ် ပလံးသ့ၣ်တဖၣ်န့ၣ် ပံးဝဲဒၣ် protest သ့ၣ်တဖၣ်နီၤ, တဟ့ ပှၤလၢအကဲ Palestine Muslim သ့ၣ်တဖၣ် protest န့ၣ်နီၤ တၢ်ဖီၣ်ဝဲဒၣ်ဒီးတၢ်ပံးကွံာ်ဝဲဒၣ်, ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်န့ၣ် ရၤလီၤဝဲဒၣ် anti-Semitism နီၤ, ရၤလီၤဝဲဒၣ်တၢ်သးဟ့ပှၤယူဒၤဖိသ့ၣ်တဖၣ်ဒီး နမ့ၢ်ကွၢ်န့ၣ်နီၤ တၢ်လၢ Palestine သ့ၣ်တဖၣ်ဒီး Muslim တဖၣ် protest ဝဲန့ၣ် တ protest ဝဲဒၣ်ထဲလီၤလၢ Gaza တၢ်သဘျ့အဂီၢ်ဘၣ်, protest ဝဲဒၣ် ဒီးကတိၤရၤလီၤဝဲဒၣ်လၢနီၤ ပှၤယူဒၤဖိသ့ၣ်တဖၣ်အံၤန့ၣ် တၢ်ကဘၣ်မၤသံကွံာ်အီၤခဲလၢာ်ခဲဆ့, ဒီးတဲဝဲဒၣ်လၢ Hitler လၢအတဘျီခါမၤသံပှၤယူဒၤဖိ 6900 ဘျဲၣ်တဝဲန့ၣ် တဲဒၣ်လၢ Hitler တဝဲန့ၣ် ကြၢးမူထီၣ်က့ၤ အခီပညီစံးတၢ်န့ၣ် ပှၤတဂၤလၢအမၤသံပှၤယူဒၤဖိလၢ 6900 ညါ ကြၢးမူထီၣ်က့ၤန့ၣ် လၢမတၤဒုအဂီၢ်လဲၣ်နီၤ, အဲၣ်ဒိးဝဲဒၣ်လၢ Hitler ကမၤသံဝံၤပှၤယူဒၤဖိခဲလၢာ်ခဲဆ့, တၢ်ဝဲန့ၣ်တမ့ၢ်တၢ်တီတုၤသိဘၣ်နီၤ, တၢ်လၢနဒုးနထံကီၢ်န့ၣ်နီၤ နဒုးဒ်န့ၣ်ဒီးနထံကီၢ်ကန့ၢ်ဝဲဒၣ်လၢကျဲဒ်လဲၣ်နီၤ, ဒီပုၢ်ဝဲၢ်နကွၢ်စၢ်ကွၢ်နီၤ, ဟီၣ်ခိၣ်ဂီၤဝဲအံၤန့ၣ် နကထံၣ်ဘၣ်ဒၣ်ဟီၣ်ခိၣ်ဂီၤဝဲအံၤန့ၣ် ကဲ မ့ၢ်ဝဲဒၣ် Arab နီၤ, Pan Arab နီၤ, Arab Muslim သ့ၣ်တဖၣ်နီၤ, အထံအကီၢ်သ့ၣ်တဖၣ်လဲၤလဲၤလီၤ. လၢကဆူမးန့ၣ် ဆံးဆံးဖိဝဲန့ၣ် ဘီဘိဖိဆံးဆံးဖိတက့ၢ်လၢနကွၢ်ပိာ်ဖျါဝဲန့ၣ်န့ၣ်နီၤ အမ့ၢ်ဒၣ်မနုၤလဲၣ်, အမ့ၢ်ဒၣ်အံၣ်စရ့လးကီၢ်လီၤနီၤ. အဃိသတးန့ၣ် တၢ်ဒုးတၢ်ယၤဝဲအံၤန့ၣ် တမ့ၢ်တၢ်ဒုးလၢတၢ်လိၣ်ဘၣ်ဟီၣ်ခိၣ်ကပံာ်ဘၣ်, တမ့ၢ်တၢ်ဒုးလၢတၢ်သးလီဝဲဒၣ်ထံကီၢ်သဘျ့ဘၣ်. ဘၣ်မနုၤဃိလဲၣ်, နကွၢ်စၢ်ကွၢ်နဟီၣ်ခိၣ်တဝဲန့ၣ်နီၤ အိၣ်ညါပှဲၤပှဲၤအံၤညါ, နကဘၣ်လဲၤဒုးဝဲဒၣ်ပှၤဆံးဆံးဖိလၢ အဖျါထဲသိးလီၤ မူခိၣ်ထံတလီၤကၠီၤဖိလၢနကျါဝဲအံၤန့ၣ်နီၤ, ပှၤတဒူၣ်အံၤန့ၣ်နီၤ မ့ၢ်ပှၤဒ်လဲၣ်န့ၣ် နတယာ်ဘၣ်လီၤ မ့ၢ်ဧါ. နဟီၣ်ခိၣ်ကပံာ်မ့ၢ်အိၣ်ညါအဝဲန့ၣ် ဖးလဲၢ်ညါဒ်အံၤန့ၣ် မ့ၢ်တၢ်လိၣ်ဘၣ်ဒ်လၢနကလဲၤဒုးဝဲဒၣ်ပှၤလၢအဟီၣ်ခိၣ်ကပံာ် တအိၣ်မးထဲသိးနတၢ်န့ၣ် တပူၤဘၣ်န့ၣ်ကသ့ဧါနီၤ. အဃိသတးန့ၣ်နီၤ ဟီၣ်ခိၣ်ချၢခဲအံၤန့ၣ်နီၤ anti-Semitism တဝဲန့ၣ် အါထီၣ်ဝဲဒၣ်, ဒီးလၢကီၢ်အမဲရကၤပူၤစ့ၢ်ကီးန့ၣ်နီၤ ပဒိၣ်ပပှၢ်တဝဲန့ၣ် ဆီၣ်ထွဲဝဲဒၣ်အံၣ်စရ့လးဘၣ်ဆၣ်ဒီး လၢစိၤဆၢကတီၢ်အပူၤန့ၣ် အဆိကတၢၢ်တဘျီတဝဲလၢအမဲရကၤ အဝဲန့ၣ် ပဒိၣ်အကျါန့ၣ် တၢ်လီၤဖးအိၣ်ထီၣ်ဝဲဒၣ် ဒီးလၢအမဲရကၤကမျၢၢ်ကျါ လၢအပူၤကွံာ်ပူၤကွံာ်န့ၣ်နီၤ တၢ်ဒုးတၢ်ယၤကဲထီၣ်န့ၣ် အမဲရကၤကမျၢၢ်န့ၣ် ဆီၣ်ထွဲအံၣ်စရ့လးထီဘိလီၤ. ဘၣ်ဆၣ်ဒီးတဘျီညါအံၤန့ၣ် အမဲရကၤကမျၢၢ်တဝဲန့ၣ်နီၤ တဆီၣ်ထွဲဝဲဒၣ် အံၣ်စရ့လးဘၣ်န့ၣ် အိၣ်ဖးအါညါ ဒီးလီၤဆီဒၣ်တၢ်န့ၣ် မ့ၢ်ဝဲဒၣ် Muslim သ့ၣ်တဖၣ်မ့ၢ်ဂ့ၤ ဒီးလီၤဆီဒၣ်တၢ် ပှၤသးစၢ်လၢဟဲထီၣ်လၢခံဒီး တနၢ်ပၢၢ်ဝဲဒၣ် တၢ်စံၣ်စိၤသ့ၣ်တဖၣ်မ့ၢ် တနၢ်ပၢၢ်ဝဲဒၣ်လၢ တၢ်လၢ Islamic န့ၣ် တမ့ၢ်ထဲတၢ်ဘူၣ်တၢ်ဘါဘၣ်, Islamic န့ၣ် ကဲစ့ၢ်ကီးဝဲဒၣ်ထံရူၢ်ကီၢ်သဲးတခါ, ဘၣ်မနုၤဃိလဲၣ်နီၤ နကွၢ်ထံကီၢ်လၢ Islamic ပၢတၢ်န့ၣ်နီၤ ပၢဝဲဒၣ်လၢတၢ်ဘူၣ်တၢ်ဘါနီၤ, ပၢဝဲဒၣ်လၢတၢ်ဘူၣ်တၢ်ဘါ တၢ်သိၣ်တၢ်သီ မ့ၢ်ဘၣ်မၤသံပှၤန့ၣ် မၤသံဝဲဒၣ်လီၤနီၤ, အတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဒီး ဟ့ၣ်ဒၣ်ဝဲထဲလီၤလၢပှၤလၢအကဲ Muslim လီၤ. တၢ်တီၢ်တုၤသိတအိၣ်နီတစဲးဘၣ်လၢ Islamic အထံကီၢ်န့ၣ်. အဃိသတးန့ၣ်နီၤ ပှၤသးစၢ်လၢ စိၤဆၢကတီၢ်ခဲအံၤန့ၣ် တသ့ၣ်ညါနၢ်ပၢၢ်ဝဲဒၣ်လၢတၢ်လၢ Islamic ဝဲအံၤမ့ၢ်ဒိၣ်စိန့ၣ် လီၤပျံၤလၢအဝဲသ့ၣ်အတၢ်သဘျ့အဂီၢ်ဆံးအါလဲၣ်န့ၣ် တသ့ၣ်ညါဘၣ်. ပှၤသးစၢ်သ့ၣ်တဖၣ်လၢအဆီၣ်ထွဲဒၣ် gay ဆီၣ်ထွဲ lesbian ဆီၣ်ထွဲပှၤမၤလီၤတဲာ်ဖိသ့ၣ်တဖၣ်န့ၣ် အဆီၣ်ထွဲဒၣ် Islamic တၢ်ဘူၣ်တၢ်ဘါ ဒီးအဆီၣ်ထွဲဒၣ် Hamas ဝဲအံၤန့ၣ်နီၤ တၢ်လၢ Hamas ဒီးတၢ်လၢ Islamic တၢ်ဘူၣ်တၢ်ဘါန့ၣ် gay သ့ၣ်န့ၣ် ပှၤမၤသံဝဲဒၣ်နီၤ ဒီးတၢ်လၢအဝဲန့ၣ် ပှၤမၤလီၤတဲာ်ဖိန့ၣ်နီၤ ပှၤကမၤသံစ့ၢ်ကီးအဝဲသ့ၣ်လီၤမ့ၢ်ဧါနီၤ. အဃိသတးန့ၣ်နီၤ ပှၤသးစၢ်လၢခံတစိၤဝဲအံၤန့ၣ်နီၤ တၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ် တၢ်ပဲာ်ထံနီၤဖးသ့ၣ်တဖၣ်န့ၣ် တအိၣ်လၢၤဘၣ် မုၢ်မဆါတနံၤညါအံၤနီၤ အဝဲန့ၣ်ဘၣ်ထွဲဝဲဒၣ်လၢ မုၢ်နံၤခံကတၢၢ်တၢ်မၤသးဒၣ်ဝဲနီၤ. အဃိသတးန့ၣ် ဒီပုၢ်ဝဲၢ်နီၤ သုကအိၣ်ခိးဒိကနၣ်ဝဲဒၣ်ဆူညါတပတီၢ်ဒၣ်ဝဲလၢယကဒုးသ့ၣ်ညါသု မုၢ်နံၤခံကတၢၢ်တၢ်မၤသးနီၤ ကသ့ၣ်လွံၢ်ဒုဒၣ်ဝဲအဂ့ၢ်အကျိၤဒၣ်ဝဲန့ၣ်နီၤ မ့ၢ်ဝဲဒၣ်တၢ်မနုၤလဲၣ်န့ၣ်လီၤ. ဒီးတချုးဒ်ပလဲၤဝဲဒၣ်လၢနီၤ ကသ့ၣ်လွံၢ်ဒုလၢအဝဲန့ၣ် လံာ်တၢ်လီၣ်ဖျါဒၣ်ဝဲပာ်ဖျါထီၣ်ဒံးဘၣ်န့ၣ်နီၤ ပကကွၢ်ဝဲဒၣ်နီၤ အဝဲအံၤန့ၣ် Benjamin Netanyahu ဒၣ်ဝဲနီၤ လဲၤလီၤဝဲဒၣ်လၢအဝဲန့ၣ် အဝဲန့ၣ် အံၣ်စရ့လးအသုးသ့ၣ်တဖၣ်အကျါနီၤ လၢတၢ်လီၢ်တဘျုးတီၤလၢတၢ်ဒုးပျီဒၣ်ဝဲဒီးလဲၤဟ့ၣ်ဂံၢ်ဟ့ၣ်ဘါ လဲၤထံၣ်လိာ်ဝဲဒၣ်န့ၣ်လီၤနီၤ. ဒီးအဝဲလဲၤစံးကတိၤသကိးစ့ၢ်ကီးတၢ်လၢသုးခိၣ်သုးနၢ်သ့ၣ်တဖၣ်နီၤ လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ သုးမုၢ်သုးခွါသ့ၣ်တဖၣ်နီၤ. အဃိန့ၣ် ပမ့ၢ်ကွၢ်ဝဲဒၣ်လၢတၢ်အိၣ်သးန့ၣ် အံၣ်စရ့လးဒၣ်ဝဲန့ၣ် မၤနၢၤတၢ်ဒ်လီၤန့ၣ် ပတဲဒၣ်သ့လီၤနီၤ. လိၣ်ဒၣ်တမံၤလီၤလၢ ပှၤအဂၤ 200 ဘျဲၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ကဘၣ်မၤန့ၢ်က့ၤဝဲဒၣ်တုၤအန့ၣ်လီၤ. ဒီးဖဲအံၤန့ၣ်နီၤ အံၣ်စရ့လးအသုးခိၣ်ကျၢၢ်ဒၣ်ဝဲ အတဲပၣ်စၢၤဝဲဒၣ်လံနီၤ, အတဲပၣ်စၢၤဝဲဒၣ်လံ, အဝဲသ့ၣ်ကဆီၣ်သနံးဝဲဒၣ်နီၤ, ကဆီၣ်သနံးဝဲဒၣ် Hamas သ့ၣ်တဖၣ် တုၤလၢအမၤန့ၢ်က့ၤဝဲဒၣ် ပှၤအံၣ်စရ့လးဖိ ဒီးပှၤလၢ Hamas ဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်နီၤ အဝဲန့ၣ်သုထံၣ်ဘၣ်ဝဲဒၣ် အံၣ်စရ့လးအသုးမုၢ်သုးခွါသ့ၣ်တဖၣ်နီၤ, ဒီးနကွၢ်ဝဲဒၣ်လၢအမဲာ်သးပူၤန့ၣ်နီၤ နထံၣ်ဘၣ်ဝဲဒၣ်တၢ်မၤနၢၤန့ၣ်သ့လီၤ. အဃိသတးန့ၣ် ဟီၣ်ခိၣ်ဒီဘ့ၣ်မ့ၢ်ဆၢထၢၣ်ဒီးထီဒါဝဲသ့ၣ်ဆံးအါဆံးအါလဲၣ်ဘၣ်ဆၣ် အဒုၣ်အဒါသ့ၣ်တဖၣ်နီၤ လၢအအိၣ်ကဝီၤဃာ်ဝဲဒၣ်အီၤသ့ၣ်တဖၣ်န့ၣ်နီၤ မုၢ်ဆါဆဲးလၢမုၢ်နၤ မ့ၢ်ကူၣ်ဒီးမၤသံမၤဟါမၢ်မၤဟးဂီၤထဲလဲၣ်ထဲလဲၣ်ဘၣ်ဆၣ်န့ၣ် အံၣ်စရ့လးဝဲန့ၣ်နီၤ ကဘၣ်ဆၢထၢၣ်ဝဲဒၣ်နီၤ. ဘၣ်မနုၤဃိလဲၣ် အံၣ်စရ့လးဝဲန့ၣ် ကဘၣ်ဆၢထၢၣ်ဝဲဒၣ် တုၤလၢဟီၣ်ခိၣ်အမုၢ်နံၤခံကတၢၢ်အဃိသတးန့ၣ်နီၤ အံၣ်စရ့လးဒၣ်ဝဲန့ၣ်နီၤ အဒုၣ်ဒါဒၣ်ဝဲန့ၣ် မၤနၢၤအီၤတသ့ဘၣ်. ဘၣ်မနုၤဃိလဲၣ် လၢတၢ်ကွဲးအိၣ်တ့ၢ်ဝဲဒၣ်နီၤ အံၣ်စရ့လးန့ၣ် ကဘၣ်ဆၢထၢၣ်ဝဲဒၣ်တုၤလၢဟီၣ်ခိၣ်မုၢ်နံၤခံကတၢၢ်လီၤနီၤ. Okay နီၤ ဒီပုၢ်ဝဲၢ်သ့ၣ် ပကကွၢ်ဝဲဒၣ်သု comment သ့ၣ်တဖၣ်နီၤ. Happy Thanksgiving, everyone. Happy Thanksgiving. ကဲနီၤ မ့ၢ်စ့ၢ်န့ၣ် ပကလဲၤဝဲဒၣ်လၢတၢ်ကစီၣ်ဆူညါတပတီၢ်လၢပကတဲဝဲဒၣ်ကသ့ၣ်လွံၢ်ဒုနီၤ လၢလံာ်တၢ်လီၣ်ဖျါပာ်ဖျါထီၣ်ဝဲဒၣ် ဒီးအဘၣ်ဃးလိာ်သးဒီး Arab အဘီအမုၢ်လၢကျဲဒ်လဲၣ်နီၤ, ကသ့လွံၢ်ဒုနီၤ အဂ့ၢ်ဒီး Arab အဘီအမုၢ်တၢ်ဘၣ်ထွဲအိၣ်ဝဲဒၣ်ဒ်လဲၣ်နီၤ, အဝဲန့ၣ် Islam တၢ်ဘူၣ်တၢ်ဘါတၢ်ဘၣ်ထွဲအိၣ်ဝဲဒၣ်ဒ်လဲၣ်နီၤ. ဒီပုၢ်ဝဲၢ်အိၣ်ခိးဒိကနၣ်ဝဲဒၣ် live streaming ဆူညါတခါ သုကဟ့ၣ် thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ YouTube channel ဖီလာ် follow စ့ၢ်ကီးဝဲဒၣ် Facebook page နီၤ. ပထံၣ်လိာ်သးလၢ live streaming ဆူညါတခါနီၤ.